ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲဒၣ်တၢ်တခီညါအံၤ BGF အကစီၣ်န့ၣ်ဒုး အမံၤဟူ အမံၤကၠီၣ်ဒိၣ်မးနီၤ, လၢပဝဲဒၣ်ပှၤကညီဖိသ့ၣ်တဖၣ်အကျါ တကးဒံးဘၣ်နီၤ, လၢပှၤကတိၤလီၤတၢ်လၢအဝဲဒၣ် YouTube ပူၤသ့ၣ်တဖၣ် ပထံၣ်ဘၣ်လၢဒ်သိးဒီးယိၤဒိၣ်တကပၤ, ယိၤနာ်က့န့ၣ် တဲလီၤဝဲဒၣ်ဘၣ်ဃးဒီးတၢ်ကစီၣ်တခါအံၤအိၣ်စ့ၢ်ကီးနီၤ. အဃိသတးဒီးန့ၣ် မ့မ့ၢ်လၢယဲဒၣ်ယနီၢ်ကစၢ်ခီန့ၣ်ဒီး ယဟးဃုလ့ၤလူက့ၤနၤ ဘၣ်ထွဲဘၣ်ဃးလိာ်သးလၢတၢ်ကစီၣ်တခါအံၤနီၤ. ယဆိကမိၣ်သးမ့မ့ၢ်ဘၣ်ဖုးတၢ်နီၢ်ကီၢ်သၢပျၢၤန့ၣ် အဝဲဒၣ်တၢ်အုၣ်သးဒုးကဘၣ်ဟဲပၢၢ်ထီၣ်တခါခါမးနီၤ, ဒ်သိးဒီးဟုသးအတဲ 700 လၢအပူၤကွံာ်န့ၣ်နီၤ, တၢ်တခါန့ၣ်ဒီး ခီဖျိလၢတၢ်ကစီၣ်ဟးထီၣ်ဝံၤဘျီန့ၣ်ဒီး တၢ်မ့ၢ်တၢ်တီဟဲဖျါထီၣ်က့ၤဝဲဒၣ်နီၤ. ဘၣ်ဆၣ်ဒီးတၢ်တခါအံၤန့ၣ်ဒီး ဟးဃုတထံၣ်ဒံးဘၣ်အဃိဒီး ယတဲလီၤတသ့တဝၢ်ဒံးဘၣ်ကကန့ၣ်မးနီၤ. အဃိန့ၣ်ဒီး ယလဲၤဟံးန့ၢ်ဝဲဒၣ်လၢ The Reporters ကွဲးလီၤဝဲဒၣ်ဖဲမဟါတနံၤနီၤ ဖဲ 12 5 2021 အဝဲကွဲးလီၤဝဲဒၣ်ဒ်အံၤနီၤ, ศูนย์สั่งการชายแดนไทยเมียนมา ด้านจังหวัดแม่ฮ่องสอน ยืนยันสถานการณ์สู้รบในรัฐกะเหรี่ยงยุติมา 12 วันแล้ว ผบ.ชกร.7 ยืนยันกระแสข่าวกองกำลัง BGF เข้ามาในพื้นที่เป็นเพียงข่าวลือ ยืนยันไทยไม่สนับสนุนฝ่ายใด နီၤ. တဲဝဲဒၣ်လၢ center လၢအအံးထွဲကွၢ်ထွဲဝဲဒၣ်ထံဆၢကီၢ်ဆၢ လၢမဲၢ်ဟီၣ်စီၣ်တကပၤန့ၣ် ပာ်ဖျါထီၣ်ဝဲဒၣ်လၢ ကညီကီၢ်စဲၣ်အပူၤတကပၤန့ၣ် တၢ်ဒုးတၢ်ယၤပတုာ်ဝဲ 12 သီလံ. အခီပညီလၢယိၤကီၢ်တကပၤနာ်က့ အသုဝဲအိၣ်ဒီးတၢ်မၤနီၣ်မၤဃါနီၤ, တဲဝဲဒၣ်လၢကျိတသီၣ်တသဲလၢၤဘၣ်န့ၣ် ခဲလၢာ် 12 သီလံ. မ့ၢ်ဝံၤလၢ BGF တကပၤန့ၣ် တဲဝဲဒၣ်လၢ အဝဲယိၤအသုးခိၣ်နီၤ ကိးဝဲဒၣ်လၢ ผบ.ชกร.7 တဂၤန့ၣ် တဲဝဲ BGF အကစီၣ်ဟဲနုာ်လီၤလၢယိၤကီၢ်ပူၤန့ၣ် သူဝဲတၢ်ကတိၤတဲဝဲ เป็นเพียงข่าวลือ တၢ်လၢ ข่าวลือ န့ၣ် အခီပညီတၢ်ကစီၣ်လၢအမိၢ်လံၤမိၢ်ပှၢ် တၢ်အုၣ်သးတအိၣ်နီတမံၤဒံးဘၣ်နီၤ, ဒီးတဲဝဲဒၣ်လၢယိၤတကပၤန့ၣ် တဆီၣ်ထွဲနီတကပၤဘၣ်. အခီပညီတဆီၣ်ထွဲ BGF ဘၣ်, တဆီၣ်ထွဲကီၢ်သူလ့ၤဘၣ်, တဆီၣ်ထွဲပယီၤဘၣ်နီၤ, တဲဝဲဒၣ်ဒ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒီးကွဲးကဒီးဝဲဒၣ်ဒ်အံၤ ဖဲ 12 သီနီၤ center လၢအကွၢ်ထွဲဝဲဒၣ်ယိၤဒီးပယီၤအကီၢ်ဆၢ လၢမဲၢ်ဟီၣ်စီၣ်တကပၤ ပာ်ဖျါထီၣ်ဝဲဒၣ်လၢတၢ်ဒုးတၢ်ယၤလၢကညီကီၢ်တကပၤန့ၣ် ခါခါအံၤန့ၣ် တၢ်တသီၣ်တၢ်တသဲလၢၤဘၣ် ယံာ်ဝဲဒၣ် 12 သီလံ တဲဝဲဒၣ်ဒ်န့ၣ်နီၤ, ဒီးသူဝဲဒၣ်တၢ်ကတိၤ เหตุการณ์ทั่วไปปกติ တဲဝဲဒၣ်နီၤ, ปกติ ဒီးအခီပညီ တၢ်တသီၣ်တၢ်တသဲအိၣ်ဂၢၢ်တပၢၢ်န့ၣ်လီၤ တဲဝဲဒၣ်ဒ်န့ၣ်နီၤ. အဃိသတးဒီးန့ၣ်ဒီး အဝဲတဲဝဲဒၣ် ဖဲအပူၤကွံာ်န့ၣ်နီၤ တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဘျီန့ၣ်ဒီး ပှၤဘၣ်စံၣ်ပယီၤ ပှၤဘၣ်ဟဲစံၣ်နုာ်လၢယိၤကီၢ်ပူၤသ့ၣ်တဖၣ်ဒီး အနီၣ်ဂံၢ်နီၣ်ဒွးအိၣ်လၢအကထိညါက့ၤ အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ်ဒီး ပှၤဒုးအိၣ်အတၢ်လီၢ်တၢ်ကျဲလၢ ပကတဲတ့ၢ်မးလၢတၢ်လီၤဘၣ်ယိၣ်အလီၢ်တအိၣ်ဘၣ်နီၤ, လၢဒူသဝီကပိာ်ကပၤလၢထံနၢ်ထံခံအကန့ၣ်နီၤ. အဃိသတးဒီးန့ၣ်ဒီး ကတၢၢ်ကတၢၢ်ဘျီန့ၣ်ဒီး ပကတဲတ့ၢ်မးလၢ အဝဲဒၣ်ပှၤသ့ၣ်တဖၣ်န့ၣ်နီၤ ပှၤမၢက့ၤအိၣ်ကဒါက့ၤလၢကစၢ်ဒၢးကစၢ်လီၢ်လံ က့ၤတုၤတတုၤဒုးတဲတဘၣ်ဘၣ်တၢ်တခါန့ၣ်နီၤ, တဲဝဲဒၣ်လၢ ခီဖျိလၢတၢ်တသီၣ်တၢ်တသဲလၢၤဘၣ်အဃိသတးဒီး မၢဝဲဒၣ် ပှၤကညီလၢအဟဲဃ့ၢ်မှံဟးဖျိးသ့ၣ်တဖၣ်န့ၣ် က့ၤကဒါက့ၤလၢအကစၢ်လီၢ်ကစၢ်ကျဲန့ၣ်လီၤ. Okay, တၢ်တခါန့ၣ် ယတတဲလၢၤဘၣ် ကဲ ယကတဲကဒါက့ၤလၢတၢ်ကစီၣ်ကွဲးဝဲဒၣ်လၢအလီၢ်ခံကတၢၢ်တစဲးဖိနီၤ, တဲဝဲဒၣ် ส่วนกรณีมีกระแสข่าวว่ากองกำลังพิทักษ์ชายแดน BGF จะเข้ามาสนับสนุนฐานทหารเมียนมาริมน้ำสาละวิน โดยผ่านเส้นทางอำเภอแม่สอด จังหวัดตาก เข้ามาในประเทศไทยนั้น เข้ามาในประเทศไทย ผ่านบ้านแม่สามแลบ อำเภอสบเมย จังหวัดแม่ฮ่องสอนนั้น พันเอกสุจินต์ ทรัพย์สิน ผู้บังคับหน่วยเฉพาะกิจ กรมทหารราบที่ 7 ยืนยันว่าเป็นเพียงข่าวลือที่เป็นไปไม่ได้ ทั้งในลักษณะพื้นที่ที่ไม่สามารถลักลอบผ่านทางเส้นทางในประเทศไทยที่มีการตรวจเข้ม และทหารไทยไม่ได้สนับสนุนหรือให้การช่วยเหลือได้ ซึ่งไทยไม่สนับสนุนฝ่ายใดอย่างแน่นอน ขอให้ประชาชนมั่นใจได้ နီၤ အဝဲယဖးပၠးဂ့ၤသုလၢယိၤကျိာ်ထီတစဲးဖိ နီၤ တဲဝဲဒၣ်နီၤ ယိၤအသုးခိၣ်တဂၤကိးဝဲဒၣ်မံၤလၢ พันเอกสุจินต์ ทรัพย์สิน နီၤ အဝဲကဲဝဲဒၣ် เฉพาะกิจ ราบที่ 7 အခိၣ် နီၤ တဲဝဲဒၣ်လၢတၢ်ဂ့ၢ်တၢ်ကျိၤ လၢဘၣ်ထွဲဘၣ်ဃးလိာ်သးဒီး သုးခိးကီၢ်ဆၢ သုးပၢၤကီၢ်ဆၢ BGF ကဟဲမၤစၢၤဝဲဒၣ်ပယီၤသုး နီၤ လၢဃိၣ်လီၤနံၤ ဝံၤဘျီန့ၣ် ကျဲလၢကဟဲဝဲဒၣ်န့ၣ် ကသူဝဲဒၣ်ကျဲဟးထီၣ်ဝဲဒၣ်လၢဝ့ၢ်မဲၢ်ဆီး လၢတၢးအကီၢ်ရ့ၣ် နီၤ လၢကီၢ်ကၠီၣ်တဲၣ်တကပၤ ဝံၤဘျီန့ၣ် ကဟဲဃီၤဝဲဒၣ် လၢ မီၢ်တကါကျဲလၢယိၤကီၢ်တကပၤ, ဝံၤကဟဲတုၤဝဲဒၣ်ဖဲသီၣ်လဲၤထၣ် อำเภอสบเมย จังหวัดแม่ฮ่องสอน အတၢ်ပၢန့ၣ် ယိၤသုးခိၣ် พันเอก สุจินต์ ทรัพย์สิน န့ၣ် တဲဝဲဒၣ်လၢ မ့ၢ်တၢ်ကစီၣ်တခါလၢပှၤတဲဝဲဒၣ်လၢအမိၢ်လံၤမိၢ်ပှၢ်တအိၣ်ဘၣ်န့ၣ်လီၤ. ဒီးအလဲၤသးတသ့ဘၣ်လံၤတက့ၢ် တဲဝဲ, လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် အသုဝဲန့ၣ် ကဟဲဃီၤဝဲဒၣ်အကျိၤအကျဲဒ်လဲၣ် တဲဝဲဒၣ် တမ့ၢ်တၢ်လၢအညီဘၣ်. ဘၣ်မနုၤဃိသတးလဲၣ် လၢကျဲမုၢ်ကျဲတီၤကျဲမုၢ်ကျဲဆၣ်န့ၣ် အိၣ်ဒီးတၢ်သံကွၢ်သံဒိးတဘျုးတီၤညါ, ဒီးတခါဒ် တဲဝဲဒၣ်ယိၤန့ၣ် တဆီၣ်ထွဲ ပှၤနီတကပၤဘၣ်, တဆီၣ်ထွဲပှၤနီတကပၤဘၣ် အဃိသတးဒီးန့ၣ်ဒီး မ်တဲဝဲဒၣ်ပကနာ်သကိးတက့ၢ်. အဝဲအံၤန့ၣ် ယိၤတကပၤကွဲးဝဲဒၣ်ဒ်န့ၣ်, ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး ဒ်သိးယတဲန့ၣ်လီၤ, ယဂုာ်ကျဲးစၢးဟးဃုတၢ်ဃီ တၢ်ကစီၣ်သ့ၣ်တဖၣ်အံၤ, အနီၢ်ကီၢ်န့ၣ် မ့မ့ၢ်ဘၣ်ဖုးတၢ်နီၢ်ကီၢ်မ့ၢ်နီၤ, မ့ၢ်အတမ့ၢ်အခါဒီး ယ confirm တဘူၣ်ဘၣ်, လၢအမ့ၢ်တၢ်နီၢ်ကီၢ်ဧါ တမ့ၢ်ဘၣ်န့ၣ် ယ confirm တဘူၣ်ဘၣ်. ဘၣ်မနုၤဃိသတးလဲၣ်ဒီး လၢ media ပူၤဒီး ပှၤတဲလီၤကလးပာ်က့လီၤ. ယဲဒၣ်နာ်က့န့ၣ် ယဘၣ်သးတဲလီၤလဲၤလိာ် ယထးခိၣ်သးဂ့ၤလဲၤလိာ် တၢ်အုၣ်သးတအိၣ်နီတခါ တဲတဘူၣ်က့ဘၣ်နၤ, ခဲကီးဒီး ကလဲၤသးဒ်သိးလၢညါတဝီအဝဲ မိၤဆိကီၢ်ချၢ အမၤထီၣ်ဝဲဒၣ် BGF အဆ့ကၤဒိၣ်န့ၣ်, ယိၤတၢ်ကစီၣ်ပရၣ်လီၤဝဲဒၣ် တကုဘၣ်လီၤက့ဒီး တကုဘၣ်လီၤ ယပဘျးလၢပှၤကျါက့ဒီး တၢ်တခါန့ၣ်, အဃိသတးဒီးန့ၣ်ဒီး မၤတဘၣ်ဘၣ်, ယတဲအဝဲပှၤ post လီၤတၢ်ကစၢ်ဖဲန့ၣ်န့ၣ် အတဲကျၢၤယၤမး တဲဝဲဒၣ်အိၣ်ဒၣ်တၢ်မၤလိကွဲလီၤ. မ့မ့ၢ်တၢ်တခါန့ၣ် ယတဲအီၤ ယသ့ၣ်ညါလၢအကဲတၢ်မၤလိကွဲလီၤ ယတယာ်တဘၣ်ဘၣ်လၢယိၤလဲၤဟံးန့ၢ်တၢ်ကစီၣ်န့ၣ် ယဆိကမိၣ်သးမ့ၢ်လၢ အတဟံးန့ၢ်ဝဲဒၣ်ဖဲတၢ်တခါန့ၣ်ဘၣ်. အဃိန့ၣ်ဒီး ယဘၣ်ယိၣ်မ့ၢ်ကကဲထီၣ်ဘၣ်ဖုးတၢ်ကစီၣ်ဒ်န့ၣ်ဧါ, ဝံၤဘျီန့ၣ် ပထံၣ်ဘၣ်လၢ KIC အဝဲဒၣ် ကညီအတၢ်ကစီၣ် လဲၤသံကွၢ်ဝဲဒၣ်သုးခိၣ် စီၤကျၢၤဒိၣ် ဘၣ်ထွဲဘၣ်ဃးလိာ်သးဒီးတၢ်တခါအံၤစ့ၢ်ကီး, လီၤဂာ်ဘၣ်ယၤလၢသုးခိၣ်ကျၢၤဒိၣ်သနာ်က့အဝဲ တဲဝဲဒၣ် သီၣ်ဘၣ်ယၤလၢ ပကတဲကလဲၣ်ဃီလဲၣ် တနၢ်ဟူ တထံၣ် ဒ်သိးဒီးပှၤတဲဝဲဒၣ်အသိးစ့ၢ်ကီးဘၣ်. အခီပညီန့ၣ်ဒီး တလီၤတံၢ်တလီၤဆဲးဒံးဘၣ် ကကန့ၣ်မ့ၢ်နီၤ. အဃိန့ၣ်ဒီး ခီဖျိလၢတလီၤတံၢ်ဒံးဘၣ်ဒီး လၢယဲဒၣ်တကပၤနာ်က့ဒီး ယတဲလီၤတဘူးယံၤဘၣ်. အဃိသတးဒီးန့ၣ်ဒီး မၤတဘၣ်ဘၣ်. အဝဲမ့မ့ၢ်ဘၣ်ဖုးတၢ်နီၢ်ကီၢ်ဃီန့ၣ်ဒီး okay ပဘၣ်စံးဘျုးစံးဖှိၣ်ပှၤလၢအရၤလီၤတၢ်သ့ၣ်တဖၣ်န့ၣ် ဒိၣ်မးလီၤ. ဘၣ်မတၤလဲၣ် ကဲဝဲဒၣ်တၢ်အဲၣ်ဘၣ်ပှၤကလုာ် ဒီးအဝဲအိၣ်ဒီးတၢ်ဘၣ်ယိၣ် လၢ BGF သ့ၣ်တဖၣ်န့ၣ် ကသူဝဲဒၣ်လၢယိၤကီၢ်တကပၤ မ့ၢ်ခီဖျိလၢကဘှဲၣ်ဝဲဒၣ်ယိၤလၢကျိၣ်လၢစ့ဧါ, ဝံၤဘျီန့ၣ်ဒီး ကဟဲခီနုာ်ဝဲဒၣ်လၢယိၤကီၢ်တကပၤ. ဘၣ်မနုၤအဃိသတးလဲၣ်န့ၣ် ပှၤအါဒံအါဂၤတဲဝဲစ့ၢ်ကီး သုးက့ယဲၢ်နမ့ၢ်ကနုာ်လီၤ တဲဝဲဒၣ် နဟဲလၢကျဲအဂုၤအဂၤဒီးကီဒိၣ်မးလီၤ. မ့မ့ၢ်လၢယိၤကီၢ်တကပၤဒီးတဲဝဲဒၣ် အကညီတစဲးဖိဧါ တဲဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ်ဒီး အဝဲဒၣ် မ့မ့ၢ်လၢအမ့ၢ်အတီထဲလဲၣ်ဒီး ယတဲတသ့ဒံးဘၣ်တၢ်တခါန့ၣ်. အဃိသတးဒီး ဒ်သိးဒီးတၢ်ကစီၣ်တခါအံၤလီၤ တဲဝဲဒၣ်နီၤ လၢယိၤသုးခိၣ်တဂၤဒီး တဲဝဲလၢ ပတထံၣ် လၢအမ့ၢ်တၢ်ကစီၣ်လၢအလီၤတံၢ်လီၤဆဲးဒံးဘၣ်. ဘၣ်ဆၣ်နာ်က့ဒီး နမ့ၢ်နုာ်လီၤကွၢ်ကဒါလၢ comment အပူၤ တၢ်တခါအံၤ ပှၤဟဲ comment ဒီဒူၣ်ညါ တနီၤနီၤတဲဝဲဒၣ်န့ၣ် အဝဲခဲကီးန့ၣ် ဘၣ်ယိၣ်ဝဲဒၣ်လၢယိၤန့ၣ် ကအိၣ်ဃူဘၣ်ဖုးပယီၤသ့ၣ်သ့ၣ်ဧါ, ဒ်သိးဒီးအိၣ်ဃူပယီၤလၢ ပယီၤခးဝဲဒၣ် ယိၤ ပၢၤကီၢ်အချံန့ၣ် ဘၣ်မတၤလဲၣ် ဖဲအပူၤကွံာ်ယတဲလီၤလံ လၢယိၤန့ၣ် ဝံသးစူၤပယီၤန့ၣ် ခးဝဲဒၣ်ယိၤပၢၤကီၢ်အချံ လၢခံဘျီန့ၣ်ဒီး ယိၤန့ၣ် တဲဝဲဒၣ်လၢ ဟဲထီၣ်တဲက့ၤဝဲဒၣ်လၢမ့ၢ်တၢ်နၢ်ပၢၢ်ကမၣ်လိာ်သးတၢ်လီၤ. အနီၢ်ကီၢ်န့ၣ် အတခးယိၤအချံဘၣ်, အိၣ်ဒၣ်တၢ်လၢခးပတုာ်ဝဲဒၣ်ဒ်သိးဒီးကပှ့ၤအီၣ်တၢ်တၢ်လီၤ. တနီၤနီၤန့ၣ် တဲကးဝဲကန့ၣ်က့ၤ, အဃိသတးန့ၣ်ဒီး ပတဲတဘၣ်ဘၣ်. မ့မ့ၢ်ဘၣ်ဖုးတၢ်မ့ၢ်တၢ်တီသၢပျၢၤန့ၣ်ဒီး ယဆိကမိၣ်သးလၢအဝဲအံၤ မ့ၢ်တၢ်လၢအလီၤပျံၤဒိၣ်မး, ဒီးမ့တမ့ၢ်တၢ်မ့ၢ်တၢ်တီဘၣ်ဖုးဘၣ်သၢပျၢၤန့ၣ် မ့ၢ်တၢ်လၢအလီၤပျံၤစ့ၢ်ကီး. ဘၣ်မနုၤအဃိသတးလဲၣ် ကဒုးကဲထီၣ်ဘၣ်ဖုးတၢ်အ့ၣ်လိာ် တၢ်နၢ်ပၢၢ်ကမၣ်လိာ်သး လၢယိၤ ဒီးအဝဲဒၣ် ပှၤကညီ ခံခီခံကပၤလၢအဘၢၣ်စၢၤသ့. အဃိသတးဒီးန့ၣ်ဒီး ဒ်သိးဒီးယတဲန့ၣ်လီၤ, ယ confirm တဘူၣ်ဘၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ မ့ၢ်တီဧါ တမ့ၢ်တီဘၣ်ဧါ. မ့မ့ၢ်လၢယိၤတၢ်ကစီၣ်သန့လၢ website အဒိၣ်ဒိၣ်သ့ၣ်တဖၣ်န့ၣ် ယဟးဃုလဲၤလိာ်လံတအိၣ်နီတခါဘၣ်, တရၤလီၤနီတခါဘၣ်. အိၣ်ဒၣ်တၢ်လၢပထံၣ်လၢအဝဲ လၢ YouTube ပူၤတၢ်လီၤ, လၢပှၤ post လီၤ ပှၤတဲသကိးဝဲဒၣ်ပြးပြးပြးကလး ဘၣ်ထွဲဘၣ်ဃးလိာ်သးဒီး တၢ်ဂ့ၢ်တၢ်ကျိၤတခါအံၤ, အဃိသတးဒီးန့ၣ်ဒီး ယဟံးန့ၢ်ဝဲဒၣ်လၢ The Reporters ကွဲးလီၤဝဲဒၣ်ဖဲမဟါ, တဲလီၤဝဲဒၣ်ဒ်သိးဒီးယိၤသုးခိၣ်တဂၤ ပာ်ဖျါထီၣ်ဝဲဒၣ်အဂ့ၢ်အကျိၤန့ၣ်လီၤ. မ့ၢ်တုၤလဲၣ် တမ့ၢ်တုၤလဲၣ် ယ confirm တဘူၣ်ဘၣ်. အဃိသတးဒီးန့ၣ် ဒ်ယိၤတၢ်ကွဲးအသိး ယဒုးသ့ၣ်ညါတမူတကိးသ့ၣ်တဖၣ် လၢတဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.